လံာ်စီဆှံအဆၢဖိတဖၣ်ဘၣ်ဃးဒီးမူခိၣ် ကလီးစဲအဆၢဒိၣ် 3 အဆၢဖိ 2, သးအိၣ်တၢ်လၢထးန့ၣ်တက့ၢ်, သးအိၣ်တၢ်လၢဟီၣ်ခိၣ်ချၢတဂ့ၤ. ယိၤဟၣ်အဆၢဒိၣ် 14 အဆၢဖိ 2, တၢ်အိၣ်အလီၢ်လၢယပၢ်အဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး, ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဖံလံးပံးအဆၢဒိၣ် 3 အဆၢဖိ 20, အဂ့ၢ်ဒ်အံၤ, ပတၢ်ဝ့ၢ်ဖိအလီၢ်ဘၣ်ဃးဒီးမူခိၣ်, လၢအပူၤန့ၣ် ပကွၢ်လၢ်ပှၤအုၣ်က့ၤခီၣ်က့ၤတၢ်, ကစၢ်ယ့ၣ်ၡူးခရံာ်အကျဲစ့ၢ်ကီးလီၤ. စံးထီၣ်ပတြၢၤ 173 အဆၢဖိ 25, မ့ၢ်မတၤအိၣ်ဝဲလၢပဂီၢ်လၢမူခိၣ်တဂၤလဲၣ်, ဒီးလၢနၤအမဲာ်ညါန့ၣ် တဘၣ်ယသးလၢပှၤအိၣ်လၢဟီၣ်ခိၣ်ချၢနီတဂၤဘၣ်. စံးထီၣ်ပတြၢၤ 119 အဆၢဖိ 1 တုၤလၢ 2, မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိာ်ဒုးနဲၣ်ဝဲလီၤ. တနံၤစံးဘၣ်တၢ်လၢတနံၤဒၣ်, ဒီးတနာ်ဒုးနဲၣ်တၢ်သ့ၣ်ညါလၢတနာ်ဒၣ်လီၤ. စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 1, တၢ်အခ့အခါအိၣ်ဝဲလၢကယဲၢ်တၢ်တမံၤလၢ်လၢ်အဂီၢ်, ဒီးအဆၢအကတီၢ်လၢကယဲၢ်တၢ်ကူၣ်တၢ်ဖးလၢမူခိၣ်အဖီလာ်အဂီၢ်လီၤ. မးသဲအဆၢဒိၣ် 24 အဆၢဖိ 35, မူခိၣ်ဒီးဟီၣ်ခိၣ်ကဒံကွံာ်ဒံဖျိးဝဲလီၤ. မ့မ့ၢ်ယကလုၢ်ကထါအံၤတဒံကွံာ်ဝဲဘၣ်. မးသဲအဆၢဒိၣ် 19 အဆၢဖိ 14, ဒီးယ့ၣ်ၡူးစံးဝဲဒၣ်, ပျဲဖိသၣ်န့ၣ်တက့ၢ်, ဒီးသုတတြီအဟဲဆူယအိၣ်တဂ့ၤ. အဂ့ၢ်ဒ်အံၤ, မူခိၣ်အဘီဖိမုၣ်ဖိမ့ၢ်ပှၤဒ်န့ၣ်အသိးလီၤ. ဝံယံးရမံယၤအဆၢဒိၣ် 32 အဆၢဖိ 17, ကစၢ်ယွၤဧၢ, ကွၢ်ကွၢ်, နတ့လီၤဟီၣ်ခိၣ်ဒီးမူခိၣ်လၢနစိဒိၣ်နကမီၤထီ, ဒီးလၢနစုယူာ်ထီၣ်အသးလီၤ. တၢ်ကီတၢ်ခဲတအိၣ်ဘၣ်ဒီးနၤဘၣ်. စံးထီၣ်ပတြၢၤ 124 အဆၢဖိ 8, တၢ်မၤစၢၤပှၤအိၣ်ဝဲလၢယွၤလၢအတ့လီၤမူခိၣ်, ဒီးဟီၣ်ခိၣ်တဂၤန့ၣ်အမံၤအပူၤလီၤ. ဝံအၤမိၣ်အဆၢဒိၣ် 9 အဆၢဖိ 6, ပှၤလၢအတ့အဒၢးထီၣ်ထီလၢမူခိၣ်, ဒီးပာ်လီၤအမူထံးဟီၣ်ထံးလၢဟီၣ်ခိၣ်ချၢ, ပှၤလၢအကိးန့ၢ်ပီၣ်လဲၣ်ထံန့ၣ်, ဒီးလူလီၤအီၤလၢဟီၣ်ခိၣ်ချၢန့ၣ် အမံၤမ့ၢ်ယွၤလီၤ. စံးထီၣ်ပတြၢၤ 133 အဆၢဖိ 6, လၢယွၤအကလုၢ်န့ၣ် မူခိၣ်ဘၣ်တ့အသး, ဒီးလၢအထးခိၣ်အသါန့ၣ် ကယဲၢ်အသုးမုၢ်ဂီၢ်မုၢ်ခဲလၢာ်လီၤ. ဝံယၡါယၤအဆၢဒိၣ် 55 အဆၢဖိ 9, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. အ့းဖ့းစူးအဆၢဒိၣ် 6 အဆၢဖိ 12, အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်, ဒီးတၢ်အစိအကမီၤ, ဒီးအအံၤတဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. လူၤကၣ်အဆၢဒိၣ် 24 အဆၢဖိ 50 တုၤလၢ 51, ဒီးဆှၢထီၣ်အီၤဆူဘ့းသနံ, ဒီးယူာ်ထီၣ်အစု, ဒီးဆိၣ်ဂ့ၤအီၤလီၤ. ဒီးတၢ်မၤအသးလၢအဆိၣ်ဂ့ၤအီၤအဖၢမုၢ်ဒီး, လီၤဖးဝဲဒီးအီၤ, ဒီးဘၣ်တၢ်စိာ်ထီၣ်အီၤဆူမူခိၣ်လီၤ. 1 တံၤမသ့းအဆၢဒိၣ် 6 အဆၢဖိ 7 တုၤလၢ 18, အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပက့ၤစိာ်တၢ်တသ့စ့ၢ်ကီးဘၣ်နီတမံၤဘၣ်, ဒီးပတၢ်အီၣ်တၢ်အီ, ဒီးပကူပသိးမ့ၢ်အိၣ်ဒီး, ပကသူၣ်မံသးမံလၢတၢ်တဖၣ်န့ၣ်လီၤ. 2 တံၤမသ့းအဆၢဒိၣ် 4 အဆၢဖိ 18, ဒီးကစၢ်ကထုးထီၣ်န့ၢ်ယၤလၢကယဲၢ်တၢ်မၤလၢအအၢ, ဒီးကအုၣ်က့ၤခီၣ်က့ၤယၤဆူအဘီအမုၢ်လၢမူခိၣ်အပူၤလီၤ. မ်အဘၣ်တၢ်လၤကပီၤအစိၤစိၤအဃၣ်ဃၣ်တက့ၢ်. အၤမ့ၣ်. ဝံယံးရမံယၤအဆၢဒိၣ် 23 အဆၢဖိ 24, ပှၤပာ်ခူသူၣ်အသးလၢအလီၢ်အိၣ်တဒၢအပူၤ ဖဲယတထံၣ်ဘၣ်အီၤတဂၤဂၤန့ၣ်ဘၣ်ကသ့ဧါ. ယွၤစံးဝဲဒၣ်, ယမၤပှဲၤဟီၣ်ခိၣ်ဒီးမူခိၣ်န့ၣ်တမ့ၢ်ဘၣ်ဧါ. ယွၤစံးဝဲဒၣ်. 1 မိၤၡ့အဆၢဒိၣ် 1 အဆၢဖိ 1, လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ်, ဒီးအိၣ်ကလီလီၤ. မးသဲအဆၢဒိၣ် 19 အဆၢဖိ 21, ဒီးယ့ၣ်ၡူးစံးဘၣ်အီၤ, နသးမ့ၢ်အိၣ်လၢနကလၢထီၣ်ပှဲၤထီၣ်ဒီး, လဲၤစၢ်လီၤကွံာ်နစုလီၢ်ခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးဟဲပူၤယခံတက့ၢ်. 2 ကရံၣ်သူးအဆၢဒိၣ် 5 အဆၢဖိ 1, အဂ့ၢ်ဒ်အံၤ, ပသ့ၣ်ညါလၢပဟံၣ်ဘၣ်ဃးဒီးဟီၣ်ခိၣ်, ပဒဲအံၤ, မ့ၢ်လီၤပှီၢ်ကွံာ်ဒီး, ပအိၣ်ဒီးပဟံၣ်လၢအဘၣ်ဃးဒီးယွၤ, လၢတၢ်တမၤဘၣ်လၢပစုဘၣ်, အိၣ်ဝဲလီၤထူလီၤယိာ်လၢမူခိၣ်လီၤ. တၢ်လီၣ်ဖျါအဆၢဒိၣ် 3 အဆၢဖိ 21, ပှၤလၢအမၤနၢၤတၢ်န့ၣ်, ယကဒုးဆ့ၣ်နီၤအီၤဒီးယၤလၢယလီၢ်ပစိာ်အဖီခိၣ်, ဒ်ယမၤနၢၤတၢ်ဒီးယဆ့ၣ်နီၤဒီးယပၢ်လၢအလီၢ်ပစိာ်အဖီခိၣ်အသိးန့ၣ်လီၤ. 5 မိၤၡ့အဆၢဒိၣ် 4 အဆၢဖိ 39, ဒီးသ့ၣ်ညါလၢမုၢ်မဆါတနံၤအံၤ, ဒီးဆိကမိၣ်လၢနသးကံၢ်ပူၤလၢယွၤမ့ၢ်ကစၢ်လၢမူခိၣ်ထး, ဒီးလၢဟီၣ်ခိၣ်လာ်န့ၣ်တက့ၢ်. အဂၤတအိၣ်ဘၣ်. မၢ်ကူးအဆၢဒိၣ် 16 အဆၢဖိ 19, မၤသးဒ်န့ၣ်ဒီး ကစၢ်န့ၣ်ကတိၤတၢ်ဒီးအဝဲသ့ၣ်အလီၢ်ခံဒီး, ဘၣ်တၢ်စိာ်ထီၣ်အီၤဆူမူခိၣ်, ဒီးဆ့ၣ်နီၤဝဲလၢယွၤအစုထွဲတခီလီၤ. မၤတၢ်အဆၢဒိၣ် 2 အဆၢဖိ 1 တုၤလၢ 2, ဒီးဖဲပုၢ် 50 အမုၢ်နံၤပှဲၤထီၣ်ဝဲဒီး, အဝဲသ့ၣ်ခဲလၢာ် အိၣ်ဝဲအသးတဖျၢၣ်ဃီ လၢအလီၢ်တပူၤဃီလီၤ. ဒီးတၢ်သီၣ်လီၤဝဲသတူၢ်ကလာ်လၢမူခိၣ်, ဒ်ကလံၤမုၢ်ဟဲသီၣ်ဝဲအသိးန့ၣ်, ဒီးမၤပှဲၤထီၣ်ဟံၣ်လၢအဝဲသ့ၣ်ဆ့ၣ်နီၤအိၣ်ဝဲလၢအပူၤ, ဒီဖျၢၣ်ညါလီၤ. မးသဲအဆၢဒိၣ် 16 အဆၢဖိ 19, ဒီးယကဟ့ၣ်လီၤနၤလၢမူခိၣ်အဘီအမုၢ်အနီၣ်ဝံၤ, ဒီးဖဲဒၣ်နစၢဃာ်လၢဟီၣ်ခိၣ်ချၢတမံၤမံၤန့ၣ်, ကဘၣ်တၢ်စၢဃာ်အီၤလၢမူခိၣ်, ဒီးဖဲဒၣ်နဃ့ၢ်လီၤတၢ်လၢဟီၣ်ခိၣ်ချၢတမံၤမံၤန့ၣ် ကဘၣ်တၢ်ဃ့ၢ်လီၤအီၤလၢမူခိၣ်လီၤ. မးသဲအဆၢဒိၣ် 4 အဆၢဖိ 17, လၢန့ၣ်လံၤလံၤ ယ့ၣ်ၡူးစံၣ်တဲၤတဲလီၤသီတၢ်, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံဝဲလံ. လူၤကၣ်အဆၢဒိၣ် 15 အဆၢဖိ 7, ယစံးဘၣ်သု, ဒ်န့ၣ်အသိးတၢ်သးခုကအိၣ်လၢမူခိၣ်, လၢပှၤတၢ်ဒဲးဘးဖိတဂၤလၢအပီၢ်ယၢ်လီၤက့ၤအသးအဃိ, အါန့ၢ်ပှၤအတီအလိၤ 99 ဂၤလၢအပီၢ်ယၢ်လီၤက့ၤအသးအလီၢ်တအိၣ်ဘၣ်အဃိတက့ၢ်လီၤ. ဖံလံးပံးအဆၢဒိၣ် 2 အဆၢဖိ 9 တုၤလၢ 10, မၤသးဒ်န့ၣ်ဒီးယွၤပာ်ထီၣ်ထီၣ်အီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ. မးသဲအဆၢဒိၣ် 5 အဆၢဖိ 18, အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်စံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. မးသဲအဆၢဒိၣ် 6 အဆၢဖိ 9 တုၤလၢ 10, မၤသးဒ်န့ၣ်ဒီးဘါထုကဖၣ်တၢ်ဒ်အံၤ, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးဖဲဒၣ်နသးတက့ၢ်. မးသဲအဆၢဒိၣ် 7 အဆၢဖိ 21, ပှၤလၢအစံးဘၣ်ယၤ, ကစၢ်ဧၢ, ကစၢ်ဧၢန့ၣ် တမ့ၢ်အကလဲၤနုာ်ဘၣ်ဆူမူခိၣ်အဘီအမုၢ်ကိးဂၤဒဲးဘၣ်, မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်အိၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 51, ယဲဒၣ်အံၤ, ယမ့ၢ်တၢ်မူအကိၣ်လၢအဟဲလီၤလၢမူခိၣ်လီၤ. ပှၤမ့ၢ်အီၣ်ကိၣ်အံၤဒီး, ကမူဝဲလီၤထူလီၤယိာ်လီၤ. ဒီးကိၣ်လၢယဟ့ၣ်န့ၣ်, မ့ၢ်ယညၣ်လၢယဟ့ၣ်လၢဟီၣ်ခိၣ်အတၢ်မူအဂီၢ်လီၤ. စံးထီၣ်ပတြၢၤ 115 အဆၢဖိ 2 တုၤလၢ 3, ပှၤကလုာ်တဖၣ်ကစံး, အကစၢ်အိၣ်ဖဲလဲၣ်န့ၣ်မ့ၢ်အဘၣ်မနုၤလဲၣ်. ပကစၢ်အိၣ်လၢမူခိၣ်န့ၣ်လီၤ. ဒီးဖဲဒၣ်အသးန့ၣ်မၤဒၣ်ဝဲလီၤ. မးသဲအဆၢဒိၣ် 5 အဆၢဖိ 19, မၤသးဒ်န့ၣ်ဒီးဖဲဒၣ်ပှၤလၢအလုၢ်သ့ၣ်ခါပတာ်ယတၢ်မၤလိာ်အဆံးကတၢၢ်တထံၣ်လၢတၢ်အံၤအကျါန့ၣ်, ဒီးသိၣ်လိပှၤကညီဒ်န့ၣ်အသိးတဂၤဂၤန့ၣ် ကဘၣ်တၢ်ကိးအီၤလၢအဆံးကတၢၢ်လၢမူခိၣ်အဘီအမုၢ်အပူၤလီၤ. မ့မ့ၢ်ဖဲဒၣ်ပှၤလၢအတိၢ်န့ၢ်ဝဲ, ဒီးသိၣ်လိဝဲတဂၤဂၤန့ၣ် ကဘၣ်တၢ်ကိးအီၤလၢအဒိၣ်လၢမူခိၣ်အဘီအမုၢ်အပူၤလီၤ. လူၤကၣ်အဆၢဒိၣ် 10 အဆၢဖိ 20 တုၤလၢ 21, ဘၣ်ဆၣ်ဒီးမ့ၢ်သးတဖၣ်အိၣ်လၢသုဖီလာ်အဃိဒီး, သုတသးခုတဂ့ၤ. မ့ၢ်သုမ့ၢ်ဆဲးလီၤအသးလၢမူခိၣ်အဃိဒီး, သးခုတက့ၢ်. ဒီးယ့ၣ်ၡူးအသူၣ်ဖှံအသးညီတစုဃီဖဲန့ၣ်, ဒီးစံးဝဲဒၣ်, မူခိၣ်ဒီးဟီၣ်ခိၣ်အကစၢ်, ပၢ်ဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တၢ်တဖၣ်အံၤ, နပာ်ခူသူၣ်လၢပှၤကူၣ်တၢ်သ့, ဒီးပှၤအသူၣ်ဆးသးဆးတဖၣ်အမဲာ်ညါ, ဒီးနမၤဖျါထီၣ်အီၤလၢဖိသၣ်အမဲာ်ညါလီၤ. မ့ၢ်လံ, ပၢ်ဧၢ, မ့ၢ်အဘၣ်နသးဒ်န့ၣ်လီၤ. လူၤကၣ်အဆၢဒိၣ် 16 အဆၢဖိ 23 တုၤလၢ 24, ဒီးဘၣ်တၢ်ဆိၣ်ကဲၤဆိးလီၤ, ဒီးကျ့ထီၣ်အမဲာ်လၢပျုၤပူၤ, ဒီးထံၣ်ထီၣ်သကွံာ်စီၤအၤဘြၤဟၣ်, ဒီးစီၤလါစရူးအိၣ်လၢအသးနါပှၢ်အပူၤလီၤ. ဒီးကိးထီၣ်ဒီးစံးဝဲဒၣ်, ပၢ်အၤဘြၤဟၣ်ဧၢ, သူၣ်ကညီၤသးကညီၤစၢ်ယၤတက့ၢ်. ဒီးမၢစီၤလါစရူးဘျၢလီၤအစုမုၢ်စူၤနါလၢထံကျါ, ဒီးဟဲမၤခုၣ်လီၤယပျ့ၤတက့ၢ်. အဂ့ၢ်ဒ်အံၤ, ယဘၣ်တၢ်နးတၢ်ဖှီၣ်လၢမ့ၣ်လၣ်မ့ၣ်ကဲၤအပူၤအံၤလီၤ. 1 ယိၤဟၣ်အဆၢဒိၣ် 3 အဆၢဖိ 2 တုၤလၢ 3, ပှၤလၢတၢ်အဲၣ်အီၤသ့ၣ်ဧၢ, ခဲကနံၣ်အံၤပမ့ၢ်ယွၤအဖိ, ဒီးပကကဲထီၣ်ပှၤဒ်လဲၣ်ဒ်လဲၣ်န့ၣ် တအိၣ်ဖျါဒံးဘၣ်. ဘၣ်ဆၣ်ဒီးပသ့ၣ်ညါလၢအမ့ၢ်အိၣ်ဖျါထီၣ်ဒီး ပကလီၤဂာ်ဒီးအီၤလီၤ. အဂ့ၢ်ဒ်အံၤ, ပကထံၣ်အီၤဒ်အအိၣ်ဝဲအသိးန့ၣ်လီၤ. ဒီးကယဲၢ်ပှၤလၢအအိၣ်ဒီးတၢ်မုၢ်လၢ်အံၤလၢအပူၤတဂၤလၢ်လၢ်န့ၣ် မၤစီဆှံထီၣ်အသး ဒ်အဝဲဒၣ်စီဆှံအသိးန့ၣ်လီၤ. မးသဲအဆၢဒိၣ် 6 အဆၢဖိ 19 တုၤလၢ 20, သုတပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢဖဲအလီၢ်လၢတၢ်အဃၣ်, ဒီးတၢ်ထီၣ်အ့ၣ်မၤဟးဂီၤတၢ်, ဒီးဖဲတၢ်ဘျၣ်ဘၢၣ်ဖျိတၢ်, ဒီးဟုၣ်တၢ်န့ၣ်တဂ့ၤ. မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အ့ၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျၣ်တဘၢၣ်ဖျိဘၣ်, ဒီးတဟုၣ်န့ၢ်ဘၣ်တၢ်န့ၣ်တက့ၢ်. 1 သ့းစၤလနံအဆၢဒိၣ် 4 အဆၢဖိ 16 တုၤလၢ 17, အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲကဟဲလီၤလၢမူခိၣ်အိၣ်ဒီးတၢ်ကိးပသူ, ဒီးကလူးအခိၣ်တဂၤအကလုၢ်သီၣ်, ဒီးအိၣ်ဒီးယွၤအကွဲးဒီး, ပှၤလၢအသံလၢခရံာ်အပူၤတဖၣ်န့ၣ် ကဂဲၤဆၢထၢၣ်ဆိဝဲ. တုၤနုၤတစု, ပှၤလၢအမူဒီးအိၣ်ဒံးပဝဲဒၣ်အံၤ, တၢ်ကထုးထီၣ်န့ၢ်ပှၤတပူၤဃီဒီးအဝဲသ့ၣ် ဆူတၢ်အၢၣ်အပူၤ, ဒ်သိးပကသဂၢၢ်ကစၢ်လၢမူကပိာ်လိၤ, ဒီးပကအိၣ်ဒီးကစၢ်အစိၤစိၤအဃၣ်ဃၣ်ဒ်န့ၣ်လီၤ. စံးထီၣ်ပတြၢၤ 139 အဆၢဖိ 7 တုၤလၢ 8, ယကလဲၤပူၤကွံာ်လၢနသးဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘးလၢမူခိၣ်ဒီး, နအိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၤပူၤဒီးကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မုၢ်ဂီၤအဒံးဆ့, ဒီးအိၣ်လၢပီၣ်လဲၣ်အကတၢၢ်ဒီး, နစုကဆှၢယၤဖဲန့ၣ်စ့ၢ်ကီး, ဒီးနစုထွဲကဟံးဃာ်ယၤလီၤ. အ့းဖ့းစူးအဆၢဒိၣ် 1 အဆၢဖိ 3, ယွၤ, ပကစၢ်ယ့ၣ်ၡူးခရံာ်အပၢ်, လၢအဆိၣ်ဂ့ၤပှၤလၢကယဲၢ်သးအတၢ်ဆိၣ်ဂ့ၤလၢမူခိၣ်အလီၢ်တဖၣ်, လၢခရံာ်အပူၤန့ၣ်, မ်အဘၣ်တၢ်ဆိၣ်ဂ့ၤတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.